လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤ အဝဲဒၣ်ယထံၣ်ဘၣ်လၢကၠီအူကွဲၤ အဝဲအိၣ်လၢကီၢ် Canada အဝဲကတိၤလီၤဝဲဒၣ်ဘၣ်ဃးဒီး ဒီပုၢ်ဝဲၢ်မုၣ်တဂၤနီၤ, မ့ၢ်လၢနီၢ်ပယီၤ, ယဲပှၤကညီလီၤ ဘၣ်ဆၣ်သနာ်က့မ့ၢ်လၢနီၢ်ပယီၤနီၤ. ပဒီပုၢ်ဝဲၢ်မုၣ်တဂၤအံၤ တၢ်ကီတၢ်ခဲလၢအထံၣ်ဘၣ်ဝဲဒၣ်န့ၣ်နီၤ, ယဆိကမိၣ်ဒၣ်လၢယကတဲဆိဘၣ်စၢၤလၢကၠီအူကွဲၤအမဲာ်ညါတက့ၢ်အဃိ ယတဲဝံၤမးဒီး ယကပျၢ်လီၤ အဝဲဒၣ်ကၠီအူကွဲၤအ video ဖဲအ live လီၤဝဲဒၣ်ဖဲမုၢ်ကဒုးကွၢ်ကဒါဒီပုၢ်ဒီဝဲၢ်တဘျီကဒီး, ပဒီပုၢ်ဝဲၢ်မုၣ်နီၢ်ပယီၤတဂၤအံၤ အဝဲ အဖိန့ၣ်သံတ့ၢ်လၢအဟုးဖၢပူၤနီၤ, ဒ်သိးဒီးပှၤကညီဆိၣ်ဒၣ်ကိးဒၣ်လၢသံထီဒၢ တၢ်တခါန့ၣ်လီၤ. အခီပညီန့ၣ် အဝဲ အဖိန့ၣ်သံတ့ၢ်လၢအဟုးဖၢပူၤဘျီန့ၣ် အဖိတဟးထီၣ်ဘၣ်နီၤ, တၢ်ဆၢကတီၢ်န့ၣ် တဘျုးသီညါလံ. အဃိသတးန့ၣ် မ့မ့ၢ်လၢယိၤတၢ်ကတိၤတဲဝဲဒၣ်လၢ ต้องรับการรักษาอย่างเร่งด่วน မ့ၢ်နီၤ, ကဘၣ်ဒိးတၢ်ကူစါယါဘျါသတူၢ်ကလာ်လၢအချ့ချ့သဒံးလီၤ. အဃိသတးဒီးန့ၣ်ဒီး ခါခါအံၤန့ၣ်ဒီး အဝဲပှၤဟဲလီၤယီၤအီၤ လၢယိၤကီၢ်လံ. အဃိသတးဒီးန့ၣ် အဝဲဒၣ်ပနၢ်သပှၢ်ပှၢ်မ့ၢ်နီၤ လၢအဝဲဒၣ်ကလိၣ်တၢ်မၤစၢၤတၢ်ခီ, တၢ်ကူစါယါဘျါ, တၢ်အကဘၣ်ဖှဲးဒုးလီၤတံၢ်လီၤတၢ်တခါန့ၣ်နီၤ, ကဘၣ်ဖှဲးထုးထီၣ်က့ၤဖိသၣ်. အဃိသတးန့ၣ်ဒီး မ့ၢ်လၢတၢ်လၢာ်ဘူၣ်လၢာ်စ့ၤဃီန့ၣ် ကလၢာ်ထဲလဲၣ်ဃီန့ၣ်ဒီး တဲတသ့တဲတဘၣ်ဒံးဘၣ်နီၤ, ဘၣ်ဆၣ်သနာ်က့ဒီး ယဆိကမိၣ်သးလၢ အဝဲဒၣ်စ့ဒုးကဘၣ်လၢာ်ဒုးလၢာ်လီၤတံၢ်လီၤ. အဃိသတးန့ၣ်ဒီး တမံၤတလီၢ်အံၤဃီန့ၣ် ယကပာ်တ့ၢ်န့ၢ်သု ကၠီအူကွဲၤအ video လၢအတဲလီၤဝဲဒၣ်ဖဲမုၢ်ကၢၢ်နီၤ. အဃိသတးဒီးန့ၣ်ဒီး သုသးမ့ၢ်အိၣ်လၢသုကမၤစၢၤဘၣ်ဖုး သုကဆီၣ်ထွဲဘၣ်ဃးဒီးကသံၣ်ကသီပှ့ၤနီၤ, မ့ၢ်ဒၣ် ပပှၤကလုာ်မုၣ်တဂၤနီၤ လၢအိၣ်လၢကညီကီၢ်ပူၤလီၤနီၤ, တမ့ၢ်အိၣ်လၢယိၤကီၢ်ပူၤဘၣ်နီၤ. အဃိသတးဒီးန့ၣ်ဒီး ဖှီၣ်ဖှီၣ်နးနးလီၤ, တအိၣ်လၢတၢ်လဲၤထီၣ်လဲၤထီအကျါဘၣ်နီၤ, အိၣ်လၢမ့ၣ်အူဖးဆါတအိၣ်ဘၣ်အကျါ, လီမ့ၣ်တအိၣ်ဘၣ်အကျါနီၤ, internet တအိၣ်ဘၣ်အကျါ, ကျဲမုၢ်ကျဲဘိတဂ့ၤဘၣ်အကျါ. အဃိန့ၣ်ဒီး တၢ်လဲၤထီၣ်တၢ်က့ၤလီၤလၢကဟဲလၢတၢ်ဆါဟံၣ်တဘျီန့ၣ် ကဘၣ်သူဝဲဒၣ်ပှၤကညီနီၤ လၢခီၣ်ကျဲကဘၣ်ဟဲဝဲဒၣ်ကီကီခဲခဲ နးနးကျံၤကျံၤ. အဃိသတး ပှၤမ့ၢ်တအဲၣ်ပှၤမ့ၢ်တကွံနၤဘၣ်, ပှၤသးမ့ၢ်တအိၣ်နၤဘၣ်, ယဆိကမိၣ်သး ပှၤမ့ၢ်တဟဲပုၢ် ပှၤမ့ၢ်တဟဲကၠီၤနၤနီတဂၤဘၣ်နီၤ, နတၢ်ဟဲကျဲန့ၣ် နဟဲတသ့ဘၣ်နီၤ, ကဲထီၣ်အသးတသ့ဘၣ်လံတက့ၢ်. အဃိသတးန့ၣ်ဒီး ယဆိကမိၣ်သးလၢတၢ်လၢာ်ဘူၣ်လၢာ်စ့ၤနီၤ ကလိၣ်ဝဲဒၣ်စဲဃဲၤန့ၣ်လီၤ. အဝဲအံၤ ယတဲ ဒုးသ့ၣ်ညါတမူတကိးသ့ၣ်တဖၣ် သုသးမ့ၢ်အိၣ်ဒီးလၢနကဆီၣ်ထွဲအီၤ ကသံၣ်ကသီပှ့ၤနီၤ, နဆီၣ်ထွဲအီၤသ့, နဆှၢဃီၤလၢ KTG နီၤ, ဒ်သိးဒီးကၠီအူကွဲၤပာ်ဖျါဝဲဒၣ်န့ၣ်နီၤ, လၢ KTG အအိၣ်, မ့တမ့ၢ်ဘၣ်ဃီန့ၣ်ဒီး နဆှၢမ့ၢ်တဘၣ်ဘၣ် နမ့ၢ်တဆှၢဘူးနီတဘျီလၢ KTG အိၣ်ဘၣ်နီၤ, နမ့ၢ်အဲၣ်ဒိးဆှၢဃီၤလၢယအိၣ်ဒီးသ့စ့ၢ်ကီးလီၤ. ဆှၢဃီၤန့ၢ်အတၢ်ကတိၤလၢလီၤတံၢ်လီၤဆဲးလၢအဲၣ်ဒိးဆီၣ်ထွဲဒီပုၢ်ဝဲၢ်မုၣ်တဂၤန့ၣ်နီၤ, ဒီပုၢ်ဝဲၢ်မုၣ်နီၢ်ပယီၤန့ၣ်, အဃိသတးဒီး ယကဟ့ၣ်သုတၢ်အုၣ်သးန့ၣ်လီၤ. ယကတဲဆိပာ်စၢၤပှဲၤပှဲၤအံၤလီၤ. ယဆိကမိၣ်သးလၢတၢ်ဂ့ၢ်တခါအံၤ ကဘၣ်ကရီတဲလီၤတစဲးဖိနီၤ, ထဲထဲအံၤလီၤ, တၢ်ဘျုးလီၤ. အဝဲ တနံၤမ့ၢ်ဝဲဒၣ်လါ November 21 သီနီၤ, လါ November 21 သီ, တချုးမံဒံးဘၣ်န့ၣ် အဲၣ်ဒိးတဲလီၤတၢ်ကစီၣ်တစဲးဖိ, ဘၣ်ဃးဝဲဒၣ်လၢ ပပှၤကလုာ် လၢထံလီၢ်ကီၢ်ပူၤ ဘၣ်ကီဘၣ်ခဲ, အဝဲန့ၣ် လီၤသးတမုာ်ဒိၣ်မးနီၤ, တၢ်ဂီၤတၢ်ဖီၣ်အံၤတအဲၣ်ဒိးပာ်လီၤဘၣ်, ဘၣ်မနုၤလဲၣ် ကွၢ်သးဘၣ်ဒိဒိၣ်မး, ယအဲၣ်ဒိးတဲဝဲဒၣ် ပသဝီဖိတဂၤ အမံၤပှၤကိးလိာ်ကွဲအမံၤလၢနီၢ်ပယီၤနီၤ, အဝဲဒၣ်လၢ အဝဲသဝီန့ၣ်ဃိလ့နီၤ, ယဆိကမိၣ်ပှၤဃိလ့ဒီး ပှၤဃိလ့လၢအဟဲလၢကီၢ်ချၢသ့ၣ်တဖၣ်ဒီး ပမ့ၢ်ကိးဒီးဃိလ့ဒီးသုကသ့ၣ်ညါလီၤ. အဃိန့ၣ်အမံၤနီၢ်ပယီၤနီၤ, အဝဲန့ၣ်မ့ၢ်ကညီမုၣ်ဖိတဂၤ, ဒီးခဲအံၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လၢ အဖိသံလၢအဟၢဖၢပူၤအိၣ်တနွံလံနီၤ, အဖိသံလၢအဟၢဖၢအိၣ်တနွံလံတဟးထီၣ်ဘၣ်. အဃိန့ၣ်န့ၣ် ပသးအိၣ်တဲဘၣ်ပသမူသကိးလၢကီၢ်ချၢဖိသ့ၣ်တဖၣ် မ့ၢ် သု ယကတဲပၠးသု သုမ့ၢ်သးအိၣ်ဆီၣ်ထွဲဘၣ်ဖုး အဝဲနီၢ်ပယီၤ ပှၤကိးလၢပယီၤမုၣ် နီၢ်ပယီၤမုၣ် အအိၣ်လၢသဝီဃိလ့ ဒီး အဝဲအဖိန့ၣ်ခံဂၤတဂၤနီၤ, တၢတဂၤန့ၣ် အတၢ်မုၢ်နီၢ်လီၤ, ခံဂၤတဂၤန့ၣ် ခဲန့ၣ်အဖိအိၣ်ဖျဲၣ်တန့ၢ်ဘၣ်, ဒီးအဖိန့ၣ်သံတ့ၢ်လၢဟၢဖၢန့ၣ်အိၣ်ဒီနွံလံ. အဃိန့ၣ် ဖဲန့ၣ်ပ KTG committee ဒ်အမ့ၢ်နီၢ်ဖါ နီၢ်စူဖါ ဒီးသရၣ်နတဖိန့ၣ် အဝဲသ့ၣ်ရဲၣ်ကျဲၤ ဒီးပရဲၣ်ကျဲၤသကိးလၢခီပညီ အဝဲအဂီၢ် ပတမ့ၢ်ပှၤလၢပှဲၤပှဲၤဘၣ်, ဒီးပတမ့ၢ်ပတၢ်အိၣ်တၢ်ယၢၤက့ဘၣ်. အဃိန့ၣ် ပမူဒါအိၣ်စ့ၢ်ကီး ပဘၣ်ဒုးသ့ၣ်ညါပတံၤဖိသကိးဖိ လၢဟီၣ်ခိၣ်ဒီဘ့ၣ် လၢသုကသ့ၣ်ညါဘၣ်ထွဲအဂီၢ်, ဒီးမဟါတနံၤန့ၣ် ပှၤယီၤဒီနံၤ ဃိလ့ကတုၤလီၤလၢဖဲထၣ်န့ၣ် တမ့ၢ်တၢ်ဘူးဘၣ်. ဒီးဖဲထၣ်ဒီးချံကဘၣ်ဟဲလီၤတုၤလၢသီၣ်လဲၣ်ထၣ်န့ၣ် ခဲအံၤ COVID-19 ဆၢကတီၢ်ပ့ၢ်ချံဘၣ်ဆၣ်န့ၣ် တၢ်ဆိၣ်ဂ့ၤဆိၣ်ဝါ ပသ့ၣ်ညါတၢ်အိၣ်ဖှိၣ်တဘျုးဖုသ့ၣ်နီၣ် အဝဲလၢတၢ်ထုကဖၣ်စ့ၢ်ကီး, အဃိန့ၣ်န့ၣ် တၢ်ရဲၣ်တၢ်ကျဲၤခဲလၢာ်န့ၣ် ဘၣ်လီၤဘၣ်စး ပသ့ၣ်ညါနီၢ်ဖါဒီးသရၣ်နဲၣ်ထဖိရဲၣ်ကျဲၤဝဲလၢကီၢ်ဆၢန့ၣ် တၢ်ခဲလၢာ်ဘၣ်လီၤဘၣ်စးအဃိန့ၣ် အဝဲတဂီၤအံၤနီၣ် အဝဲန့ၣ်မ့မ့ၢ်လၢကညီကီၢ်ပၤတဂီၤအံၤ, အဝဲန့ၣ် November 21 သီတဂီၤအံၤ, ခဲအံၤလီၤ. ယတဲလီၤခဲန့ၣ်, ပတီၢ်ထီၣ်လၢချံပူၤလံနီၣ်, တီၢ်ထီၣ်ချံပူၤဖဲဖဲထး, ဒီးခဲန့ၣ် ဟဲလီၤတလၢလၢကၠီၣ်ထးလံ, ဟဲလီၤတလၢကၠီၣ်ထးကတုၤလီၤလၢသ့မုၢ်ထးလံ ယဆိကမိၣ် အဃိန့ၣ် ပာ်ဝဲဘၣ်ကပတဲတကိးဒီး သရၣ်နဲၣ်ထဖိန့ၣ် ပာ်လၢဆူၣ်ဆူၣ်န့ၣ် 12 နၣ်ရံၣ်န့ၣ် တုၤလီၤသီလဲၤထးလီၤ. 1 နၣ်ရံၣ်နီၣ် မ့မ့ၢ်လၢကီၢ်ချၢန့ၣ် 1 နၣ်ရံၣ်, မ့ၢ်ကၠီၣ်တဲၣ်ကီၢ်န့ၣ် 12 နၣ်ရံၣ်ခဲမုၢ်ဆါ ကတုၤလီၤလီၤ. အဃိန့ၣ် ပဃ့ကညးတံၤဖိသကိးဖိလၢအဒိကနၣ်အံၤတၢ်ကတိၤ live ဖဲန့ၣ် သ့ၣ်နီၣ်လၢတၢ်ထုကဖၣ်စ့ၢ်ကီးနီၣ်, အမံၤန့ၣ်ပှၤကိးလၢပယီၤမုၢ် ဒီး တၢ်ဂီၤတၢ်ဖီၣ်န့ၣ် ပတအဲၣ်ဒိးပာ်လီၤဘၣ်, ပကွၢ်န့ၣ်ပသးဘၣ်ဒိဒိၣ်မး, နပူၤလီၢ်ဖိတစဲးဖိ နစုဘၣ်ကူလီၤပံတံမၤဆါတဘၢဘၢန့ၣ်, ပှၤဒီတဂၤအိၣ်လၢနဟၢဖၢဟးထီၣ်တသ့ဘၣ်န့ၣ် နဆိကမိၣ်ဝဲ တၢ်နးထဲလဲၣ်, ဒီးကသံၣ်ကသီတအိၣ် ကသံၣ်သရၣ်တအိၣ်လၢကမၤစၢၤဘၣ်အဃိန့ၣ် ပဃ့ဝံသးစူၤလၢ သ့ၣ်နီၣ်ဘၣ်အီၤလၢတၢ်ထုကဖၣ်, ဒီးသုတၢ်သူၣ်အိၣ်သးအိၣ်သ့ၣ်တဖၣ်, သုမ့ၢ်မိၣ်သးမၤစၢၤဝဲဒၣ်နီၢ်ပယီၤမုၢ်လၢအအိၣ်ဖျဲၣ်ဖိတသ့ဘၣ်, ဒီးဖိကတၢ်ထီလၢဖဲအိၣ်ဒီး အခဲအံၤကဘၣ်ဟဲဖှဲးဝဲလၢမုၢ်ယူၤ, ဒီးတၢ်ရဲၣ်တၢ်ကျဲၤန့ၣ် ကါတၢ်ဆါအံၤလဲၤလီၤအိၣ်ခိးလၢသီလဲၤထးလံ, လၢတၢ်ရဲၣ်တၢ်ကျဲၤဖီခိၣ် လၢနီၢ်ဖါတၢ်ရဲၣ်တၢ်ကျဲၤ ဘၣ်သ့ၣ်သ့ၣ် နီၢ်ဖါန့ၣ်ကလဲၤအိၣ်လၢန့ၣ်လံ. အဃိန့ၣ် လၢယအဲၣ်ဒိးကတိၤဆီၣ်ထွဲတကဲး တံၤဖိသကိးဖိလၢဟီၣ်ခိၣ်ချၢကသ့ၣ်ညါထွဲအဂီၢ်န့ၣ် ဃ့ကညးဘၣ်သု တၢ်ကတိၤလၢယတိၤအံၤ ဒီး share ပယၤလၢသုသကိး ဒီးကသ့ၣ်ညါထွဲ ဒီးလီၤဆီဒၣ်တၢ်ပတံၤသကိးလၢပှၤဃိလ့သ့ၣ်ဖိသ့ၣ်တဖၣ်နီၤ, ပှၤဃိလ့ဖိသ့ၣ်တဖၣ် အခဲန့ၣ် ဃိလ့သဝီဖိတဂၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတခါဃီလၢယတဲအဃိန့ၣ်န့ၣ် ပဆၢမုၢ်လၢ်လၢသုကဆီၣ်ထွဲစ့ၢ်ကီးလၢကသံၣ်ကသီပှ့ၤ, သုမ့ၢ်ဆီၣ်ထွဲန့ၣ် သု share လီၤလိၤလိၤလၢနီၢ်ဖါ တဲသကိးဒီးနီၢ်ဖါသ့ တဲသကိးဒီးသရၣ်နဲၣ်ထဖိ KTG သ့, သုတဲသကိးဒီး KTG ကရၢခိၣ် သုတဲသကိးဒီးနီၢ်ဖါ direct န့ၣ်သ့လီၤ. ဘၣ်မနုၤလဲၣ် ပဆိကမိၣ်လၢ 12 နၣ်ရံၣ်ကကန့ၣ် မ့ၢ်တုၤလီၤသီလဲၤထး 1 နၣ်ရံၣ် 2 နၣ်ရံၣ်န့ၣ် ကတုၤလၢမုၢ်ယူၤ, 1 နၣ်ရံၣ် 2 နၣ်ရံၣ်ကတုၤမုၢ်ယူၤဆိုတော့ 3 နၣ်ရံၣ်ဘၣ်သ့ၣ်သ့ၣ် ပှၤကဖှဲးထွဲဒီးအဖိနီၤ, အဖိန့ၣ်သံတ့ၢ်လၢဖဲလၢဒီနွံလံ, အဃိန့ၣ် အကစၢ်န့ၣ် တဲတၢ်တကဲလၢၤဘၣ် တဲတၢ်တသီၣ်လၢၤဘၣ်, ဒီးပထံၣ်အဂီၢ်ပသးတမုာ်ဘၣ်, အဃိန့ၣ် တၢ်ဂီၤတၢ်ဖီၣ်တပာ်လီၤဘၣ်နီၤ, ပတဲထဲလီၤ, နတံၤသကိးမ့ၢ်အဲၣ်ဒိးသ့ၣ်ညါတၢ်န့ၣ် ဆဲးလီၤဖိလၢ KTG အိၣ်နီၤ, ဆဲးလီၤဖိလၢ KTG နတဖိအိၣ် ဆဲးလီၤဖိလၢ အဝဲ နီၢ်ဖါအိၣ်နီၤ, သုမ့ၢ်အဲၣ်ဒိးသ့ၣ်ညါ အဝဲနီၢ်ဖါဒီးယဆိကမိၣ်လၢ မ့မ့ၢ်နီၤ ဒီးပသရၣ်ဒိၣ် Daniel စ့ၢ်ကီး ဃ့ဝံသးစူၤနၤလၢနကတဲဘၣ်ပဒီပုၢ်ဝဲၢ်မုၣ်အတၢ်ကီတၢ်ခဲတခါအံၤတစဲးဖိနီၤ, အိၣ်ဖျဲၣ်တသ့ဘၣ်တပှၢ်တၢၢ်လီၤ. နန့ၣ်တၢ်ဂီၤယကဆှၢနၤကနီၤ သရၣ် Daniel, တၢ်ဂီၤဒီးပတအဲၣ်ဒိးပာ်လီၤဘၣ်, ဃ့ကညးလၢတံၤဖိသကိးဖိတပှၢ်တၢၢ်လီၤ. ပစုဝ့ဖိသုတဖျၢၣ်မၤဆါထဲန့ၣ် တၢ်ဒီဖျၢၣ်လၢအဖၢၣ်ဒီးဟးထီၣ်တသ့ဘၣ်ခါန့ၣ် ဆိကမိၣ်တဘူးလၢၤဘၣ်. အဃိန့ၣ် ယတတဲဘၣ်ယအိၣ်တကဲဘၣ် အဃိန့ၣ် ယကဘၣ်တဲလီၤ. ဒီးပသးခုစံးဘျုးဘၣ်စ့ၢ်ကီး Ottawa ဖဲမၤကန့ၣ် ယတီၢ်တၢ်ထုကဖၣ်ဘျီဃီလၢအဝဲပသရၣ် အဝဲန့ၣ် Dream Ministry တၢ်အိၣ်ဖှိၣ်လၢဝ့ၢ် Ottawa အဝဲသရၣ်ဒိၣ်လါစ့တၢ်အိၣ်ဖှိၣ် ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်သူၣ်တမုာ်သးတမုာ်စ့ၢ်ကီးဘၣ်. ဒီးအဝဲသ့ၣ်ဃ့ထုကဖၣ်လၢအဝဲန့ၣ် ပကညီမုၣ်တဂၤဝဲလၢအိၣ်ဖျဲၣ်တသ့ဘၣ်ယၤအဂီၢ်, ဒီးတဘျီဃီစ့ၢ်ကီး ပတၢ်အိၣ်ဖှိၣ် Dream Ministry အတၢ်အိၣ်ဖှိၣ်န့ၣ် ဆီၣ်ထွဲစ့ၢ်ကီး တၢ်မၤဘူၣ် dollar 300 ဘး, dollar 3 ပီၣ် ဒီးဘၣ်ဘျုး ဘၣ်ဘျုးဘၣ်လၢအဝဲ ဘၣ်ဘျုးစ့ၢ်ကီးဟ့ၣ်လီၤ dollar 20 အဃိန့ၣ် ခံမ့ၢ်ဆံးယကဆှၢလီၤယက့ခါန့ၣ် ဝံၤဘျီဒီး receipt ယကဆှၢဆူတၢ်အိၣ်ဖှိၣ်, ဒီးသးခု သးအဲၣ်ဒိးဃ့ကညးန့ၣ် တံၤသကိးဖိလၢသုမ့ၢ်နၢ်ဟူန့ၣ် share န့ၢ်တၢ်ဂ့ၢ်တၢ်ကျိၤဆူတံၤသကိးလၢအအိၣ်လၢဃိလ့သ့ၣ်တဖၣ်, ဒီးဆီၣ်ထွဲမၤစၢၤဘၣ်စ့ၢ်ကီး သုမ့ၢ်ဆီၣ်ထွဲမၤစၢၤန့ၣ် ဆီၣ်ထွဲဒ်သိး သရၣ် Daniel မ့ၢ်ဂ့ၤ, သုဆီၣ်ထွဲလၢအဝဲ နါထဖိမ့ၢ်ဂ့ၤ, သုဆီၣ်ထွဲနီၢ်ဖါသ့မ့ၢ်ဂ့ၤလီၤ. ပှၤသၢဂၤန့ၣ် အါတက့ၢ်တူၢ်လိာ်ဘၣ် တၢ်တိစၢၤမၤစၢၤလၢအစုအဃိန့ၣ် ဆှၢ မၤစၢၤဘၣ်တဘီနီၤ, ဃ့ဝံသးစူၤသုတပှၢ်ပှၢ်လီၤ. ယွၤကဆိၣ်ဂ့ၤသု, ယွၤကဆိၣ်ဂ့ၤသု, ပဟ့ၣ်တၢ်န့ၣ် တမ့ၢ်လၢဘၣ်ဟ့ၣ်ညီတုၤဟ့ၣ်တသ့ ဟ့ၣ်တန့ၢ် ဟ့ၣ်တမ့ၢ်ဘၣ်. ပှၤလၢဟ့ၣ်တန့ၢ်လၢပမၤစၢၤတသ့ဘၣ်န့ၣ် နီၣ်လၢတၢ်ထုကဖၣ် ဃ့တၢ်ထုကဖၣ်လၢအဂီၢ်, ဒီးပှၤတနီၤနီၤမ့ၢ်အဲၣ်ဒိးတဲလၢ ယအဲၣ်ဒိးထံၣ်ဘၣ်အဂီၢ်တဘျီဖိမတၤန့ၣ် သံကွၢ်ယၤ, ယဘၣ်ဆှၢန့ၢ်သုဆှၢ ဘၣ်ဆၣ်နာ်က့ ပဘၣ်ရၤလီၤ ပတရၤလီၤဘၣ်နီၤ, ကဖးရၤလီၤပှၤအဂီၢ်ဒီး ဒ်သိးလီၤဒီး ဟးမၤအီၣ်က့ယၤဒီး အတဂ့ၤက့ဘၣ်, တမ့ၢ်လၢအဝဲဒ်တမ့ၢ်တၢ်မၤအီၣ်က့ဘၣ်, ပတဲပျးသုလိၤလိၤ, ပဒီပုၢ်ဝဲၢ်မုၣ်တဂၤ အမံၤလၢနီၢ်ပယီၤ, ဒီးအဖိကတၢၢ်ထီလၢဟၢဖၢပူၤ အိၣ်တနွံဘျဲၣ်လံ, ဘၣ်သ့ၣ်သ့ၣ်အုၣ်နၢ်ဆါလံအဃိန့ၣ်န့ၣ် ပဘၣ်ကိၢ်ဘၣ်ဂီၤလၢအဂီၢ်ဒိၣ်မး, ပဘၣ်လၢအဒၢလီၤကဘၣ်ဒိဘၣ်ထံးစ့ၢ်ကီးအဃိန့ၣ်န့ၣ် သ့ၣ်နီၣ်တၢ်ထုကဖၣ်တထံၣ်ခံထံၣ်တထံၣ် ကသံၣ်ကသီပှ့ၤဒ်ကလၢၤ ချံသိပှ့ၤလၢၤ အဃိန့ၣ် တၢ်ရဲၣ်တၢ်ကျဲၤတၢ်ဘၢၣ်စၢၤဒ်လဲၣ်လီၤ. အဃိန့ၣ် ပဆၢမုၢ်လၢ်လၢပတံၤသကိးလၢအသူၣ်ဂ့ၤသးဝါသ့ၣ်တဖၣ် တၢ်အိၣ်ဖှိၣ် သူၣ်က့သးပှၢ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပဆၢမုၢ်လၢ်လၢသုကဆဲးကျိးဘၣ် KTG ပှၤဘၣ်မူဘၣ်ဒါ ဒီးသုကဆီၣ်ထွဲဘၣ်အဝဲ သုကမၤစၢၤဘၣ်အီၤလၢကသံၣ်ကသီပှ့ၤတက့ၢ်နီၤ တၢ်ဘျုးဒိၣ်မးလီၤ. တၢ်ဂ့ၢ်ဝဲသုမ့ၢ်အဲၣ်ဒိးသ့ၣ်ညါထီၣ်န့ၣ် သံကွၢ်နီၢ်ဖး သံကွၢ်နၢ်ထဖိသ့ဝဲန့ၣ်လီၤ. တၢ်ဘျုး မ့ၢ်ကန့ၣ် အဝဲန့ၣ် မ့ၢ်ယကဆှၢဃီၤနၤအဂီၢ်နီၤ သရၣ်ဒဲန့ၣ် ယကဆှၢနၤခဲလီၤ တၢ်ဘျုးဒိၣ်မးနီၤ ယွၤဆိၣ်ဂ့ၤသုကိးဂၤဒဲးလီၤ ယတံၤသကိးလၢယအဲၣ်ခဲလၢာ်.